အဟါလီၤနီၤ အဝဲတံၤသကိးသ့ၣ်တဖၣ်နီၤ အံၤဝဲ ယဆ့ကၤတဘ့ၣ် သုးဆ့ကၤန့ၣ် အံၤလၢညါန့ၣ် ယပှ့ၤသီဆၣ်လဲၣ်လဲၣ် ဖဲအံၤဒ်အံၤ မ့ၢ်ဝဲ အဝဲပှဲၤပျ့ၤနီၤ ခံပျ့ၤ လၢညါဆၣ်ဆၣ်လဲၣ်လဲၣ်အံၤ သုးဆ့ကၤမးနီၤ အံၤပှၤလၢအဝဲ အံၤလၢန့ၣ် အိၣ်ဝဲဒၣ် အံၤန့ၣ် သုးလၢလၢဝဲကဘီထံ လီၤဒီးန့ၣ် သုးလၢလၢဝဲ အဒုးဒၣ်နီၤ သုး Army လီၤဒီးသုးလီၤ USAF န့ၣ်မတၤလဲၣ် သ့ၣ်ညါဝဲလီၤဒီး USMC န့ၣ်မတၤလဲၣ်ညီနီၤ အဘၣ်ဃးသုးမးနီၤ အဃိအံၤ ဆ့ကၤတဘ့ၣ်ဝဲအပှ့ၤဒိၣ်မးနီၤ အံၤပှ့ၤတဘ့ၣ်န့ၣ် သၢပီ သၢပီညါနီၤ အံၤ ဝဲ အပှ့ၤဒိၣ်မးနီၤ အံၤ ယပျးသုဒီးလၢဝဲ အချၢဃံနီၤ အံၤ လၢအချၢဃံန့ၣ် ဝဲကွဲးလီၤဃီဒၣ်ဝဲ Star Wars လၢလၢန့ၣ် ဝဲလၢလ့ၤဖးဒိၣ်တဘ့ၣ်နီၤ ဖးဒိၣ်လၢန့ၣ်ဝဲ အမဲရကၤနီတယၤလၢန့ၣ် ဝဲန့ၣ်ဝဲ British အဝဲ British န့ၣ်ဝဲ အ့လဲၣ်အနီတယၤ လၢန့ၣ်ဝဲ တၢ်ခိၣ်တၢ်ဃံနီၤ တၢ်ခိၣ်တၢ်ဃံ Danger နီၤ အံၤ ပှ့ၤဒိၣ်မးနီၤ ဒိၣ်မးနီၤ OK, bye bye.